စံးဘျုးကစၢ်ယွၤဒိၣ်မးန့ၣ်လီၤ. အပူၤကွံာ်တနွံဒီး နီၢ်ကစၢ်ဒၣ်ယဲ ယအိၣ်တဆူၣ်ဘၣ်တၢ်ကိၢ်ထီၣ်ယၤ, ဒီးကစၢ်ယွၤအဘျုးအဖှိၣ်လီၤ. ယဖိမုၣ်စ့ၢ်ကီး အဟၢဖၢဆါ, ဒ်န့ၣ်အသိး ကစၢ်ယွၤအဘျုးအဖှိၣ်ဘၣ်ပဟံၣ်ဖိဃီဖိဒူၣ်ဖိထၢဖိဒီတဒူၣ်ညါ အမိၢ်စ့ၢ်ကီးအိၣ်တဆူၣ်ဘၣ်. ဒီးယသရၣ်မုၣ်စ့ၢ်ကီး အဟၢဖၢန့ၣ်တကီၢ်တကးဒီးအိၣ်ဝဲတမုာ်ဘၣ်. တဘျီဘျီန့ၣ် ကစၢ်ယွၤအဘျုးအဖှိၣ်ဘၣ်ပှၤတဒ်သိးလိာ်အသးဘၣ်. အဃိဒီး ဒီတနံၤညါန့ၣ် ယအိၣ်လၢယလီၢ်မံ, ဒီးယကနၣ်, ဒီးယဘူၣ်သကိးဘါသကိးတၢ်, ယကွၢ်လၢ Facebook, ယဘူၣ်သကိးဘါသကိးတၢ်လၢ line ဖီခိၣ်, ဒီးတၢ်လၢအထိၣ်ဟူးထိၣ်ဂဲၤယၤ, ဒီးတၢ်လၢအကတိၤတၢ်ဒီးယၤ, လၢလီၤဆီဒၣ်တၢ် ဃုာ်ဒီးသူၣ်ဘီၣ်သးစၢ်, ပတၢ်ဘၣ်ထွဲအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်အဃိန့ၣ် တၢ်လၢအထိၣ်ဟူးထိၣ်ဂဲၤယၤ, လၢပကဘၣ်ဟ့ၣ်ဂံၢ်ဟ့ၣ်ဘါ, ပကဘၣ်ဒုးသ့ၣ်နီၣ်ထီၣ်က့ၤသူၣ်ဘီၣ်သးစၢ်သ့ၣ်တဖၣ်, လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်, ယဖးကစၢ်ယွၤအကလုၢ်ကထါဒီး ဖဲလၢလံာ်ရိမ့ၤအဆၢဒိၣ် 13, ရိမ့ၤအဆၢဒိၣ် 13 အဆၢဖိ 11 ဒ်မ့ၢ်ကပပုၢ်ဒ့မုၣ် ပှၤပၢၤလီၢ်ဆ့ၣ်နီၤအဝဲဒၣ်ဖးထီၣ်ဝဲအသိးန့ၣ်လီၤ. တဲဝဲဒၣ်, ပသ့ၣ်ညါအဆၢကတီၢ်လၢနၣ်ရံၣ်ဘၣ်လံ, လၢပကဖုးသ့နီၣ်လီၤ. တဟါညါအံၤတၢ်ဂ့ၢ်အခိၣ်တီ လၢပကမၤလိသကိးန့ၣ်မ့ၢ်ဒၣ်, မံနဝဲထဲန့ၣ်ဘၣ်လံ, မံနဝဲထဲန့ၣ်ဘၣ်လံ. ဒီလောက်အိပ်ပြီဆိုရင်တော့ တော်ပြီနော်, ဘၣ်လံ, ထဲထဲအံၤလီၤ. ဘၣ်မနုၤအဃိသတး စီၤပီလူးအဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤရိမ့ၤဖိသ့ၣ်တဖၣ် လၢတၢ်ကတိၤတထံၣ်အံၤလဲၣ်. တမ့ၢ်အကျိုးမဲ့အကြောင်းမဲ့ ဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤရိမ့ၤဖိသ့ၣ်တဖၣ်ဘၣ်. တၢ်ဂ့ၢ်တၢ်ခၢအိၣ်ဝဲဒၣ်အဃိသတး, ဒီးစိၤဆၢကတီၢ်ဖဲန့ၣ်န့ၣ် ပှၤရိမ့ၤဖိသ့ၣ်တဖၣ် အဝဲသ့ၣ်အိၣ်မူဒၣ် ဒ်ပစံးတၢ်အသိး, ပှၤခရံာ်ဖိအတၢ်အိၣ်မူန့ၣ် အိၣ်မူဝဲဒၣ်ကဖီကယူၢ်ဖိလီၤ. အိၣ်မူဝဲဒၣ် လၢ မံတစဲးစဲး, မံခ့တစဲးစဲးအတၢ်အိၣ်မူ, ဒီးမ့မ့ၢ်လၢ ကစၢ်ယွၤအဂ့ၢ်အကျိၤန့ၣ် တမၤဝဲဒၣ်လီၤတံၢ်လီၤဆဲးဘၣ်. တမ့ၢ်စီၤပီလူး တဲဆိဝဲဒၣ်တၢ်ဘၣ်. မ့မ့ၢ်စီၤပီလူးအဝဲဒၣ်တဲဝဲဒၣ်လီၤတံၢ်လီၤဆဲးလၢတၢ်အိၣ်သးလၢစိၤဆၢကတီၢ်ဖဲန့ၣ်အခါန့ၣ်လီၤ. တဲဝဲဒၣ် ပသ့ၣ်ညါအဆၢကတီၢ်လၢနၣ်ရံၣ်ဘၣ်လံ လၢပကဖုးသ့နီၣ်လီၤ. အဂ့ၢ်ဒ်အံၤ, ခဲကနံၣ်အံၤ တၢ်အုၣ်က့ၤခီၣ်က့ၤပှၤအိၣ်ဘူးန့ၢ် လၢပနၢ်ဆိတၢ်အခီၣ်ထံးန့ၣ်တက့ၢ်လီၤ. တၢ်အခီၣ်ထံးန့ၣ်တက့ၢ်လီၤ. အဲၣ်ဒိးပာ်ဖျါဝဲဒၣ်လၢတၢ်ဆၢကတီၢ်သ့ၣ်တဖၣ်မၤအသး စှၤလီၤစှၤလီၤ, တဘျီခါ ဘၣ်သ့ၣ်သ့ၣ်ပကဆိကမိၣ်လၢ အိ ကစၢ်ခရံာ်ကဟဲဝဲဒၣ် ခံဘျီတဘျီဒုန့ၣ် ကယံာ်ဒံး ကတံာ်တာ်ဒံး ဘၣ်ဆၣ် ပမ့ၢ်က့ၤကွၢ်က့ၤတၢ်ဆၢကတီၢ်သ့ၣ်တဖၣ် လဲၤအသးတဆီဘၣ်တဆီ တဆီဘၣ်တဆီန့ၣ် ဘူးထီၣ်ဘူးထီၣ်ဘူးထီၣ်လၢကစၢ်ခရံာ် ကဟဲက့ၤကဒါက့ၤဆူဟီၣ်ခိၣ်အံၤ ခံဘျီတဘျီ အလီၢ်အိၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သး, ပမၤမံတစဲးစဲး, မံခ့တစဲးစဲး, ဒီးပမံဒၣ်လၢ ပတၢ်အိၣ်မူ လၢပတၢ်မ့ၢ်တၢ် ဒ်ပမ့ၢ်ခရံာ်သူၣ်ဘီၣ်သးစၢ်သ့ၣ်တဖၣ်အသိးန့ၣ် တသ့တန့ၢ်လၢၤဘၣ်. ပကဘၣ် be alert, ပကဘၣ်အိၣ်ဆိးမဲာ်ဆိးနါ လၢတၢ်ခဲလၢာ်ခဲဆ့အပူၤန့ၣ်လီၤ. တၢ်မံ မံနဝဲထဲန့ၣ်ဘၣ်လံ, တမ့ၢ်လၢပတဲလၢနီၢ်ခိအတၢ်မံဘၣ်. မံနဝဲထဲန့ၣ်ဘၣ်လံ လၢသူၣ်ဂ့ၢ်သးကျိၤန့ၣ်လီၤ. ပမံမံလၢပဟံၣ်ပူၤဃီပူၤ, ပမံမံသပ့ၤဘၣ်ပသး တဖျးမဲာ်ဖိဘၣ်ဆၣ်သနာ်က့ ကစၢ်အကလုၢ်ကထါတဲဝဲဒၣ် ပဒုၣ်ပဒါမုၣ်ကီၤလံၢ် ဟးဝ့ၤဝီၤဒီးလူၤဃုပှၤ လၢကယူၢ်လီၤဝဲ ထီဘိတဘိယူၢ်ဃီန့ၣ်လီၤ. ပမံမံ တနံၤ မံအိၣ်ဝဲဒၣ် 24 နၣ်ရံၣ်အဃိန့ၣ် ပမ့ၢ်မံသပ့ၤဘၣ်ပသး 1 နၣ်ရံၣ်ဖိလီၤန့ၣ် မုၣ်ကီၤလံၢ်သးခုဒိၣ်မး လၢအဝဲဒၣ်ကမၤနၢၤပှၤအဂီၢ်န့ၣ်လီၤ. အဃိသတးန့ၣ်ဒီး ပလဲၤသကိး လၢမၤကတၢ်မၤလိလၢလိာ်သိးတခီပၤ ပလဲၤတၢ်ဘၣ်လဲၤ, ပမ့ၢ်တဲလၢပှၤကညီအမဲာ်ဒုး ဘၣ်လဲၤတၢ်ကီကီခဲခဲလီၤ. ဘၣ်ဆၣ် လၢကစၢ်အမဲာ်ညါတၢ်ကီတၢ်ခဲတအိၣ်ဘၣ်, ကစၢ်ယွၤဆှၢပှၤလီၤ. ကျဲန့ၣ်ယဟ့ၣ်န့ၢ်အမံၤလၢ Oh my God, Oh my God ကျဲန့ၣ်သုနၢ်ဟူပှၤ တနၢ်ဟူဘၣ်နီၤ. ကျဲအမံၤန့ၣ်ယဟ့ၣ်ယၤလၢ Oh my God, တၢ်နတလဲၤဒူၣ်ဘူးဧဲ, နဘၣ်လဲၤဒီးဆိုင်ကယ်, နဘၣ်လဲၤဒီးဆိုင်ကယ်န့ၣ် 3 နၣ်ရံၣ်, လၢအကျါန့ၣ် ပလဲၤတၢ်အကျါန့ၣ် သရၣ်မုၣ် ဘီၣ်ဘီၣ် ဘီၣ်ဘီၣ်ကိၣ်ကိၣ် ဖးဒိၣ်အံၤတဂၤပၢ် ကျဲအီၤန့ၣ်ကီ ဒီးနမၤလဲၤထီၣ်ကစၢၢ်လီၤကလိ, ဒီးပှၤလၢအနီၣ် motorcycle သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်ကွၢ်ဝဲပှၤကညီအဆံးန့ၣ်ဒီး မ့ၢ်ဘၣ်တဲန့ၣ် ဖဲလၢအဝဲသ့ၣ်တီၢ်ဝဲန့ၣ်အတိုင်းအတာဖိလီၤ. ဘၣ်ဆၣ်သရၣ်မုၣ်တဂၤန့ၣ် အိၣ်ညါဘီၣ်ဘီၣ်ကိၣ်ကိၣ်ညါ, ဘီၣ်ဘီၣ်ကိၣ်ကိၣ် အဝဲသ့ၣ်ထံၣ်သရၣ်မုၣ်တဂၤန့ၣ်တဘျီဃီ, ပှၤလၢဟဲအိၣ်ပခိၣ်သ့ၣ်တဖၣ်န့ၣ် အဝဲသ့ၣ်လဲၤလၢတၢ်ကပၤ, လဲၤလၢတၢ်ကပၤ, လွံၢ်ဂၤန့ၣ်တပီၢ်တပီလိာ်အသး, ဘူးမဲ တဲပကဘူးမဲဧါ, မတၤကလဲၤတီၢ်သရၣ်မုၣ်တဂၤအံၤလဲၣ်, မတၤမးတအဲၣ်ဒိးတီၢ်ဘၣ်နီၤ, မတၤမးတအဲၣ်ဒိးတီၢ်ဘၣ်, ပှၤအဲၣ်ဒိးတီၢ်ဒၣ်ပှၤဃဲၤဃဲၤဖိ, ပှၤစလင်းစလုံးဖိသ့ၣ်တဖၣ်, လၢကစၢၢ်ခိၣ်အကျဲန့ၣ် မတၤမးပှၤတအဲၣ်ဒိးတီၢ် ပှၤဘီၣ်ဘီၣ်ကိၣ်ကိၣ်သ့ၣ်တဖၣ်ဘၣ်. အဃိသတးန့ၣ်ဒီး ပဘၣ်ပာ်သူၣ်ပာ်သး, ပဘီၣ်လၢနီၢ်ခိန့ၣ်ဂ့ၤ, ဘၣ်ဆၣ်သနာ်က့ဒီး လၢသူၣ်ဂ့ၢ်သးကျိၤန့ၣ် ပကဘၣ်အိၣ်ဘီၣ်ထလၢာ်ဖိသ့ၣ်တဖၣ်, အန့ၣ်မ့ၢ်တၢ်လၢအရ့ဒိၣ်. လၢခံကတၢၢ်န့ၣ် ပဒီပုၢ်ဝဲၢ်တဂၤ အဝဲဒၣ် မၤန့ၢ်ဝဲဒၣ်တၢ်ဖးလၢကဘၣ်တီၢ်ဝဲဒၣ်သရၣ်မုၣ်, သရၣ်မုၣ်မ့ၢ်ဘီၣ်နာ်က့ဒီး မ့ၢ်ဘၣ်တဲလၢအပူၤန့ၣ် ကစၢ်ယွၤဆှၢပှၤ, ပလဲၤဘၣ်လၢ Oh my God အကျဲတဘိအံၤန့ၣ် ပလဲၤတုၤဘၣ်ဝဲဂ့ၤဂ့ၤဘၣ်ဘၣ်နီၤ, စးထီၣ်လၢနဒိးထီၣ် motorcycle န့ၣ် Oh my God လီၤ. လီၤလၢကစၢၢ် Oh my God, လီၤလၢထီၣ်ကစၢၢ် Oh my God. အဃိသတးန့ၣ်ဒီး ယဟ့ၣ်ကျဲလၢအမံၤလၢ Oh my God, ဒီးနလဲၤတုၤလၢသဝီအပူၤန့ၣ် မၤဒီး Oh my friend, ထံၣ်အါဒီးတံၤသကိးသ့ၣ်တဖၣ်နီၤ, တံၤသကိးစံးတၢ်န့ၣ် ပသ့ၣ်ညါလီၤ, ပတတဲလီၤတံၢ်လီၤဆဲးလၢၤဘၣ်, ပအိၣ်ဒီးတံၤသကိးသ့ၣ်တဖၣ် Oh my friend. အဃိသတးန့ၣ်ဒီး ယမၤကဲတနံၤ ယဟဲဒီးယတဲဘၣ်သူၣ်ဘီၣ်သးစၢ်သ့ၣ်တဖၣ် ဖဲလၢပအိၣ်ဒီး တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကအိၣ်လၢကစၢ်အဂၢၢ်ပူၤ, ဘုရားရိပ် တရားရိပ်အောက်မှာ နေရဖို့ အခွင့်ရှိတဲ့အချိန်မှာ ပကမၤအဂ့ၤကတၢၢ်, ပကမၤအဂ့ၤကတၢၢ်. ဆၢကတီၢ်ခဲအံၤန့ၣ် ပတအိၣ်ဘၣ်လၢစုကဝဲၤသ့ၣ်တဖၣ်အကျါဘၣ်. ဆၢကတီၢ်ခဲအံၤန့ၣ် ပတအိၣ်ဘၣ်လၢတၢ်ဒုးတၢ်ယၤအကျါဘၣ်. ပအိၣ်ဘၣ်သဘျ့, ပအိၣ်ဘၣ်လၢသရိာ်စိမိၤအံၤအပူၤ, ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, လိၣ်ဒၣ်တမံၤလၢပကဘၣ်ဟဲဆ့ၣ်နီၤ, ပကဘၣ်ဟဲဒိကနၣ် ဟံးန့ၢ်ယွၤကလုၢ်ကထါလၢသူၣ်ဒီဖျၢၣ်သးဒီဖျၢၣ်အံၤန့ၣ်, ပကဘၣ်မၤသပှၢ်ပှၢ်. မံနဝဲထဲန့ၣ်ဘၣ်လံ. ဟဲဆူသရိာ်စိမိၤ, ဘူၣ်သကိးဘါသကိးတၢ်, ဟံးန့ၢ်ယွၤအကလုၢ်ကထါ, မၤလိကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ မုၢ်တနံၤ ပတဲတဘၣ်ဘၣ်, ပမ့ၢ်အိၣ်ဘၣ်လၢစုကဝဲၤသ့ၣ်တဖၣ်အသိးအကျါန့ၣ်, ပကဘၣ်အိၣ်ဒီးတၢ်ပျံၤတၢ်ဖုး, ပလဲၤဟ့ၣ်ခီဟ့ၣ်နီၤတၢ်လၢတၢ်မၤလိမၤဒိး, ပအိၣ်နာ်က့ ပကဘၣ်အိၣ်ဒၣ်လၢ be alert နီၤ, ပကဘၣ်အိၣ်ဆိးမဲာ်ဆိးနါ, ပကဘၣ်အိၣ်, အဃိသတးန့ၣ်ဒီး ယအဲၣ်ဒိးတဲသူၣ်ဘီၣ်သးစၢ်သ့ၣ်တဖၣ် ဖဲလၢတၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤ, တၢ်ခွဲးတၢ်ယာ်အိၣ်, တချုးလၢ မုၢ်လီၤနုာ်ဒ်လၢပဂီၢ်အဆၢကတီၢ်အခါန့ၣ်, ပကမၤသကိးအဂ့ၤကတၢၢ်န့ၣ်တက့ၢ်. တဟါညါအံၤန့ၣ် လၢတၢ်မၤလိသကိးတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် မံနဝဲထဲန့ၣ်ဘၣ်လံန့ၣ်, ယအဲၣ်ဒိးတဲပၠးတၢ်ဂ့ၢ်ဖိသၢဘီ လၢတဟါညါအံၤ ဒ်တၢ်ဂ့ၢ်အိၣ်ထီၣ်ဝဲဒၣ်အသိးန့ၣ်လီၤ. တၢ်ဂ့ၢ်တၢတဘီန့ၣ် ဘၣ်မနုၤအဃိသတး ယဘၣ်တဲလၢမံနဝဲထဲန့ၣ်ဘၣ်လံလဲၣ်. ဒီလောက်အိပ်တာတော့ တော်ပြီပေါ့. တၢတခါန့ၣ် တၢ်လၢပှၤလၢအမံန့ၣ် အဝဲသ့ၣ်န့ၣ် ထံၣ်တၢ်တသ့ဘၣ်. အိပ်နေတဲ့သူက ဘယ်တော့မှ မမြင်နိုင်ဘူး. နဘံၣ်နမဲာ်နမံန့ၣ် နတထံၣ်တၢ်နီတမံၤလၢၤဘၣ်. အန့ၣ်အမှန်တရားလီၤ. အဃိသတးန့ၣ်ဒီး တနံၤညါအံၤပဝဲ သူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်မံ ပမ့ၢ်မံသပ့ၤဘၣ်ပသးအဃိန့ၣ် တၢ်ကးတံာ်ပမဲာ်ချံတဘျီဃီလီၤ. ပတထံၣ်တၢ်နီတမံၤလၢၤဘၣ်. ပတထံၣ်တၢ်နီတမံၤလၢၤဘၣ်. အါဒၣ်တၢ်အါန့ၢ်ဒိၣ်န့ၢ်န့ၣ်တက့ၢ်န့ၣ် ပကတဲဒ်လဲၣ် လီၤရှူလၢတၢ်ဂ့ၢ်ခံမံၤနီၤ, တၢ်ဂ့ၢ်ခံမံၤ, တၢ်ဂ့ၢ်တၢတမံၤန့ၣ်မ့ၢ်တၢ်မနုၤလဲၣ်. တၢ်ဂ့ၢ်တၢတမံၤန့ၣ် တၢ်မၤအသးလၢကဲထီၣ်အသးလၢဟီၣ်ခိၣ်လၢမုၢ်မဆါတနံၤညါအံၤန့ၣ် sorry လီၤ ပတထံၣ်ဘၣ်ဘၣ်. မ့ၢ်လၢပမံသပ့ၤဘၣ်ပသးအဃိန့ၣ်လီၤ. တၢ်ခံခါတခါ ကစၢ်ယွၤမၤတၢ်မနုၤမနုၤ တမ့ၢ်ပကထံၣ်ဘၣ်ဘၣ်. တၢ်တခါအံၤစ့ၢ်ကီး ပကဘၣ်ပာ်သူၣ်ပာ်သးန့ၣ်လီၤ. တၢ်လၢပှၤမံန့ၣ် ပှၤမံလီၤ. ပှၤမံဒီး ပှၤဂဲၤထၢၣ်န့ၣ် တဒ်သိးလိာ်အသးဘၣ်. တၢ်လၢပှၤမံန့ၣ် အိၣ်ဒၣ်ပှၤမံဒီး ပှၤတသ့ၣ်ညါတၢ်နီတမံၤဘၣ်. ယဲယၤန့ၣ် ယမ့ၢ်မံန့ၣ် ယလီၤဂာ်ဒ်သိးဒီး သ့ၣ်ကိၢ်လိာ်ဖိတလိၣ်လီၤ. လီၤအဲၣ်လီၤကွံ ဒီးမူခိၣ်မံဆူၣ်ဒီးတသ့ၣ်ညါ, ကလံၤမံအူဒီးတသ့ၣ်ညါဘၣ်, တၢ်မံသီၣ်မံသဲနာ်က့တသ့ၣ်ညါဘၣ်. ယအဲၣ်ဒိးတဲလၢတုၤမ့ၢ်ပမံန့ၣ် ပမံလီၤ. ပှၤတနီၤနီၤဒုးအနၢ်ဒ့, ပှၤတနီၤနီၤနၢ်ဟူတၢ်, ပှၤတနီၤနီၤမံဘၣ်ဆၣ်သနာ်က့ဒီး မ့ၢ်နၢ်ဟူတၢ်သီၣ်ကြဲးကြီန့ၣ် ဖုးသ့နီၣ်ထီၣ်တဘျီဃီန့ၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်လၢသူၣ်ဂ့ၢ်သးကျိၤ ပမံတသ့လၢၤဘၣ်. ပမ့ၢ်မံလၢနီၢ်ခိ, နီၢ်ခိတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပကဘၣ်မံမ့ၢ် ဘၣ်ဆၣ်လၢသူၣ်ဂ့ၢ်သးကျိၤန့ၣ် ပမံတသ့လၢၤဘၣ်. မံနဝဲထဲန့ၣ်ဘၣ်လံ. တၢ်ဆၢကတီၢ်ဘၣ်လံလၢ ပကဘၣ်ဖုးသ့နီၣ်ထီၣ် မ့ၢ်အဂ့ၢ်ဒ်လဲၣ် ပဒုၣ်ပဒါမုၣ်ကီၤလံၢ်သ့ၣ်တဖၣ် ဝးတရံးပှၤလၢပတၢ်အိၣ်မူပူၤအဃိန့ၣ်လီၤ. စီၤပမ့ၢ်ကွၢ်လၢလံာ်စံၣ်ညီၣ်ကွီၢ် 16 အဆၢဖိ 19, 20 န့ၣ် တလိၣ်ပတဲအါဘၣ်. မ့ၢ်ဝဲဒၣ်စီၤၡံၣ်ၡိၣ်အဂ့ၢ်န့ၣ်လီၤ. လံာ်စံၣ်ညီၣ်ကွီၢ် အဆၢဒိၣ် 16 အဆၢဖိ 19, 20 ဖဲန့ၣ်န့ၣ် ပကထံၣ်ဘၣ် တဲဝဲဒၣ် ဒီးပိာ်မုၣ်ဒုးမံအီၤလၢအကံၢ်လူၢ်ခိၣ်, ဒီးကိးန့ၢ်ပှၤတဂၤ, ဒီးမၢအလူၤကွံာ်ခိၣ်သူအဘိနွံဘိ, sorry, အခိၣ်သူအဘိၣ်နွံဘိ, ဒီးပိာ်မုၣ်န့ၣ် မၤနးမၤဖှီၣ်သီအီၤ, ဒီးအဂံၢ်အဘါဟးထီၣ်ကွံာ်လၢအီၤလီၤ. ဒီးစံးဝဲဒၣ်, ပှၤဖလ့ၡသးဖိအိၣ်လၢနဖီခိၣ်, စီၤၡံၣ်ၡိၣ် ဒီးဖုးသ့နီၣ်ထီၣ်, ဒီးစံးဝဲဒၣ်, ယကဟးထီၣ်ဒ်တၢ်တဘျီတဘျီအသိးန့ၣ်, ဒီးမၤဝးယသးလီၤ. ဒီးတသ့ၣ်ညါဘၣ်လၢယွၤဟးထီၣ်ကွံာ်လံလၢအလိၤဘၣ်. တၢ်လၢဒုၣ်ဒါမး, ယိယိဖိလီၤ. ဒုၣ်ဒါန့ၣ် အဝဲဒၣ်မ့ၢ်သးအဲၣ်ဒိးမၤနၢၤနၤအဆၢကတီၢ်န့ၣ် ကွၢ်လီၤဒၣ် ခိးလီၤဒၣ်လီၤလၢ နကမံတပ့ၤဘၣ်နသး, နကမံအဆၢကတီၢ်န့ၣ်လီၤ. တုၤမ့ၢ်နမံန့ၣ် မုၣ်ကီၤလံၢ် ဒ်ယတဲတ့ၢ်လံအသိးန့ၣ်လီၤ. ဒိးန့ၢ်ဝဲဒၣ်တၢ်စိတၢ်ကမီၤ တၢ်ခွဲးတၢ်ယာ်, မၤယံၤပှၤ, မၤယံၤပှၤဒီးကစၢ်ယွၤ, မၤယံၤပှၤ ထုးဖးပှၤ လၢပတၢ်အိၣ်မူအဃိသတးန့ၣ်ဒီး ထံၣ်ဘၣ်စီၤၡံၣ်ၡိၣ် နီၢ်တလံလး မၤမံအီၤလၢအဆိကတၢၢ်လၢအကံၢ်လူၢ်ခိၣ်, မၤမံဝဲဒၣ်အီၤ, ဒီးလူၤဝဲဒၣ်အခိၣ်, ဒီးပထံၣ်ဘၣ်လၢစီၤၡံၣ်ၡိၣ် အဝဲဒၣ်အဂံၢ်အဘါသ့ၣ်တဖၣ်န့ၣ် လၢာ်ဝဲဒၣ်န့ၣ်လီၤ. တဘျီအခါစီၤၡံၣ်ၡိၣ်မ့ၢ်ပှၤတဂၤလၢကစၢ်ယွၤသ့အဲၣ်အီၤလီၤ. ကစၢ်ယွၤအဲၣ်အီၤဒိၣ်မး, ဘုရားသခင်က ရှံဆိကို ခမ်းခမ်းနားနား နေရာချပေးထားတယ်. ဟ့ၣ်ဝဲဒၣ်စီၤၡံၣ်ၡိၣ်တၢ်လီၢ်တၢ်လၤ တၢ်လီၢ်တၢ်ကျဲအဂ့ၤကတၢၢ်လီၤ. ဒ်သိးဒီး ကမၤနၢၤဝဲဒၣ်ဒုၣ်ဒါ, ဒ်သိးဒီး ကအိၣ်က့ၤခီၣ်က့ၤ အပှၤဂီၢ်မုၢ်လၢအမ့ၢ်ဝဲဒၣ်အံၣ်စရ့လးသ့ၣ်တဖၣ်န့ၣ်လီၤ. ဘၣ်ဆၣ် ခီဖျိလၢစီၤၡံၣ်ၡိၣ် မံဘၣ်အသး မံတပ့ၤဘၣ်အသးဆၢကတီၢ်အခါန့ၣ် ဒုၣ်ဒါမၤနၢၤကွံာ်အီၤ, ဒီးစီၤၡံၣ်ၡိၣ်အဝဲဒၣ် ဘၣ်ဟ့ၣ်ဝဲဒၣ်အရှုလၢ တၢ်လဲၤခီဖျိကွၢ်ဆၢၣ်မဲာ်တမံၤအံၤန့ၣ်လီၤ. အဃိသတးန့ၣ်ဒီး ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ် သူၣ်ဘီၣ်သးစၢ်လၢ တကတီၢ်နၣ်ရံၣ်ခဲအံၤ ဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး မုၣ်ကီၤလံၢ်တမံနီတဘျီဘၣ်. ပဝဲသ့ၣ်တဖၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ဒ်ပမ့ၢ်ခရံာ်သူၣ်ဘီၣ်သးစၢ်သ့ၣ်တဖၣ်အသိးန့ၣ် ထဲအံၤဒုးဘၣ်လံ, မံနဝဲထဲန့ၣ်ဘၣ်လံ. ဂဲၤဆၢထၢၣ် မၤသ့ၣ်နီၣ်ထီၣ်က့ၤပသး, ဒီးအိၣ် be alert ပာ်သူၣ်ပာ်သး လၢပသးသမူအတၢ်လဲၤသ့ၣ်တဖၣ်အပူၤန့ၣ်တက့ၢ်. တၢ်ခံမံၤတမံၤန့ၣ်, တုၤမ့ၢ်ပတဲလၢပှၤလၢအမံ, ပှၤအမံတဂၤန့ၣ် ဆိကမိၣ်တၢ်တသ့ဘၣ်, ဆိကမိၣ်တၢ်တသ့ဘၣ်. တၢ်တုၤမ့ၢ်နမံဒီးနမံလီၤ, နတသ့ၣ်ညါတၢ်နီတမံၤလၢၤဘၣ်, နဆိကမိၣ်တၢ်စ့ၢ်ကီးတသ့လၢၤဘၣ်. ပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 17, ဆၢဖိ 10 တုၤလၢ 13 န့ၣ် ပကထံၣ်ဘၣ် ပှၤပ့ၤရံဖိသ့ၣ်တဖၣ်, ပှၤပ့ၤရံဖိသ့ၣ်တဖၣ်, ကစၢ်အကလုၢ်ကထါပာ်ဖျါဝဲဒၣ်လီၤတံၢ်လီၤဆဲး, မ့ၢ်ပှၤသ့ၣ်တဖၣ်လၢအဲၣ်ယွၤအကလုၢ်ကထါ, ဒီးမ့ၢ်ပှၤသ့ၣ်တဖၣ်လၢဃုသ့ၣ်ညါဝဲဒၣ် ယွၤအကလုၢ်ကထါသ့ၣ်တဖၣ်, ဒီးဖဲလၢ တၢ်ကစီၣ်လၢအနၢ်ဟူဝဲအဆၢကတီၢ်န့ၣ် အဝဲသ့ၣ်အိးထီၣ်ဖးဝဲဒၣ်ယွၤအကလုၢ်ကထါ, ပယီၤတဲဝဲဒၣ် စစ်စစ်ဆင်ခြင်ကြ၏, ကွၢ်ဝဲဒၣ်ထံထံဆးဆး, ဒီးကွၢ်ဝဲဒၣ်, ဒီးသရၣ်ဟ့ၣ်ခီဟ့ၣ်နီၤတၢ်န့ၣ် မ့ၢ်ဧါတမ့ၢ်ဧါန့ၣ် အဝဲသ့ၣ်ဆိကမိၣ်ဝဲဒၣ်ထံထံဆးဆး လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အဖီခိၣ်န့ၣ်လီၤ. လံာ်မၤတၢ် 17 အဆၢဖိ 10 တုၤလၢ 13 န့ၣ် ယအဲၣ်ဒိးဖးပၠး သူၣ်ဘီၣ်သးစၢ်သ့ၣ်တဖၣ်တစဲးစ့ၢ်ကီးန့ၣ်လီၤ. တဲဝဲဒၣ်, ဒီးပှၤဒီပုၢ်ဝဲၢ်တဖၣ် မၢစီၤပီလူးဒီးစီၤစံလၤလဲၤတကီၢ်ခါ လၢမုၢ်နၤဆူဘ့ရံၤလီၤ. လဲၤတုၤဝဲဒီးလဲၤနုာ်ဝဲလၢပှၤယူဒၤဖိအဘူၣ်ဘျီၣ်ပူၤလီၤ. ဒီးပှၤတဖၣ်န့ၣ်အသးဂ့ၤန့ၢ်ပှၤသ့းစၤလနံဖိတက့ၢ်. ဒီးတူၢ်လိာ်တၢ်အကလုၢ်အကထါလၢအသူၣ်ဆူၣ်အသးဆူၣ်, ဒီးတၢ်န့ၣ်တဖၣ်မ့ၢ်တၢ်ဒ်န့ၣ် တမ့ၢ်တၢ်ဒ်န့ၣ်လဲၣ်န့ၣ်, ဃုကွၢ်တၢ်ကွဲးအသး ထံထံဆးဆး သ့သ့တနံၤလီၤ. မ့ၢ်ပှၤသ့ၣ်တဖၣ်လၢမၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. တအိၣ်မံဆူၣ်မံခ့ဘၣ်. အဝဲသ့ၣ်တဖၣ်န့ၣ် be alert ထီဘိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီဆိကမိၣ်ဝဲထံထံဆးဆး, ဒီးလူၤဃုသ့ၣ်ညါဝဲဒၣ်, ဒီးပထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. အဃိဒီး ပှၤခံကလုာ်တကလုာ် ဒီပုၢ်ဝဲၢ်လၢအမံသ့ၣ်တဖၣ်န့ၣ် ဆိကမိၣ်တၢ်တဘၣ်ဘၣ် တုၤမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အၢတၢ်သီသ့ၣ်တဖၣ်န့ၣ် ကဘၣ်မၤတၢ်ဒ်လဲၣ်တသ့ၣ်ညါဝဲဘၣ်. ခြေမကိုက်မီ လက်မကိုက်မီ ဆိကမိၣ်ကူၣ်ထီၣ်ဖးလီၤတၢ်တဘၣ်ဘၣ်. ကဘၣ်ဃ့ၢ်ဆူအံၤဧါ ကဘၣ်လဲၤဆူန့ၣ်ဧါတသ့ၣ်ညါဝဲဘၣ်. ကဘၣ်လဲၤဆူမတၤအိၣ်လဲၣ်တသ့ၣ်ညါဘၣ်. ကဘၣ်ပျးအသး ကဘၣ်ဆှၢထီၣ်အသးဆူမတၤအိၣ်လဲၣ်စ့ၢ်ကီးန့ၣ် တသ့ၣ်ညါဝဲဘၣ်. ဆိကမိၣ်တၢ်တဘၣ်ဘၣ်. မ့ၢ်လၢအဝဲသ့ၣ်အတၢ်အိၣ်မူ မၤလၢာ်ဝဲဒၣ်လၢတၢ်မံအဃိန့ၣ်လီၤ. တနံၤညါအံၤ သူၣ်ဂ့ၤသးကျိၤ သူၣ်ဘီၣ်သးစၢ်သ့ၣ်တဖၣ်လၢ အမူလၢသူၣ်ဂ့ၤသးကျိၤသ့ၣ်တဖၣ် ပမံတသ့လၢၤဘၣ်. ပကဘၣ် be alert ပာ်သူၣ်ပာ်သးထီဘိတဘိယူၢ်ဃီ လၢသူၣ်ဂ့ၤသးကျိၤအဂ့ၢ်န့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. ပှၤလၢအမံတဂၤန့ၣ်, ပှၤလၢအမံတဂၤန့ၣ် ကတိၤတၢ်ဒီးကစၢ်ယွၤတသ့ဘၣ်. ဒ်ပစံးတၢ်အသိး ပှၤလၢအမံန့ၣ် ဘါထုကဖၣ်တၢ် ကတိၤတၢ်ဒီးကစၢ်ယွၤအံၤန့ၣ် တသ့တန့ၢ်ဘၣ်. ပှၤလၢအကတိၤတၢ်ဒီးကစၢ်ယွၤသ့န့ၢ်သ့ၣ်တဖၣ်န့ၣ် ထဲဒၣ်ပှၤလၢအမူသ့ၣ်တဖၣ်န့ၣ်လီၤ. ထဲဒၣ်ပှၤလၢအပၢၢ်ထီၣ်, ထဲဒၣ်ပှၤလၢအသ့ၣ်ညါ အမဲာ်ကပီၤထီၣ်ပှၤသ့ၣ်တဖၣ်န့ၣ်န့ၣ်လီၤ. ပှၤလၢအမံသ့ၣ်တဖၣ် မံလီၤ. ကတိၤတၢ်ဒီးကစၢ်ယွၤတန့ၢ်ဘၣ်. အဃိဒီးပထံၣ်ဘၣ်လၢလံာ်မးသဲ အဆၢဒိၣ် 26 အဆၢဖိ 36 တုၤလၢ 46 န့ၣ် ပကထံၣ်ဘၣ်နီၤ. လံာ်မးသဲ အဆၢဒိၣ် 26 အဆၢဖိ 36 တုၤလၢ 46 န့ၣ် ပကထံၣ်ဘၣ် ကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ် အဝဲသ့ၣ်လဲၤတၢ်လၢတၢ်လီၢ်တတီၤ, ဒီးဖဲန့ၣ်န့ၣ် တဲဝဲဒၣ် ယ့ၣ်ၡူးလဲၤဒီးအဝဲသ့ၣ်ဆူအလီၢ် ကိးဝဲလၢက့းသ့းစ့မနၤ, လဲၤဆူက့းသ့းစ့မနၤလၢတၢ်လီၢ်တတီၤန့ၣ်, ဒီးဖဲန့ၣ်န့ၣ် အဝဲဒၣ်ပာ်တ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒီး ပမ့ၢ်တဲလၢအပူၤန့ၣ် နုာ်လီၤဒီးဘါထုကဖၣ်တၢ်, ဘါထုကဖၣ်တၢ် ကစၢ်ခရံာ်အတၢ်ထုကဖၣ်တထီဘၣ်နီၤ. ပမ့ၢ်ဖးကွၢ်န့ၣ် တဲဝဲဒၣ် 39 န့ၣ် တဲဝဲဒၣ် ဒီးလဲၤဝဲလၢညါတစဲးဖိ ဒီးတီၤလီၤအစုကျးလီၤအမဲာ် ဒီးဘါထုကဖၣ်တၢ်ဒီးစံးဝဲဒၣ်, ဖဲအံၤနီၤ, ယပၢ်ဧၢ, တၢ်လၢလီခီအံၤ လဲၤပူၤကွံာ်ယၤမ့ၢ်သ့ဒီး, မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ဖဲန့ၣ်န့ၣ်ဘါတၢ်ဝံၤ, ဒီးတဲဝဲဒၣ်ဟဲက့ၤဝဲဆူအပျဲၢ်အဘီၣ်အအိၣ်, ဒီးထံၣ်န့ၢ်ဝဲလၢအမံသပ့ၤ, ဒီးစံးဘၣ်စီၤပ့းတရူးမ့ၢ်ဒ်လဲၣ်. တၢ်ကတိၤလၢကစၢ်ခရံာ်သံကွၢ်ဝဲဒၣ်လၢတၢ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်တိၢ်န့ၢ်ဖံးဃာ်, ဒီးပကဘၣ်တိၢ်န့ၢ်အီၤတစိၤသးလၢပတကြၢးသးပ့ၤနီၣ်န့ၣ်, သုဆိးသီဒီးယၤတနၣ်ရံၣ်ဧိၤတကဲဘၣ်. တနံၤညါအံၤ ပဆိးသီဒီးကစၢ်ယွၤတနၣ်ရံၣ်ဖိဒၣ်လဲာ်တကဲ, တဘၣ်တဲလၢ 24 နၣ်ရံၣ်တဂ့ၤ, ထဲတနၣ်ရံၣ်ဖိဒၣ်လဲာ်န့ၣ်တကဲ, ပဘၣ်ဆိကမိၣ်, ကစၢ်ခရံာ်ပျဲၢ်သံကွၢ်ဒၣ်အပျဲၢ်အဘီၣ်သ့ၣ်တဖၣ် ခဲလၢာ်ခဲဆ့န့ၣ်သၢဘျီနီၤ, တမ့ၢ်ထဲတဘျီဘၣ်, တဘျီဝံၤဒီးကစၢ်ခရံာ် က့ၤနုာ်ကဒီးဘါထုကဖၣ်တၢ်, ဟဲက့ၤထွဲဒီးဒ်န့ၣ်လီၤ. က့ၤနုာ်ကဒီးဟဲက့ၤထွဲဒီးဒ်န့ၣ်လီၤ. တနၣ်ရံၣ်ဖိဒၣ်လဲာ်အပျဲၢ်အဘီၣ်သ့ၣ်တဖၣ် အဝဲဟဲက့ၤထွဲဒီးအဆၢကတီၢ်ထံၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ် မံဆူၣ်မံခ့ မံသပ့ၤဘၣ်အသး. အဃိသတးန့ၣ်ဒီး ပကစၢ်န့ၣ်သိၣ်လိပှၤ လၢဆိးသီ ဒီးဘါထုကဖၣ်အဆၢကတီၢ်န့ၣ် ပဝဲသ့ၣ်တဖၣ် ပကိးလီၤပသးလၢ ပှၤလၢအပိာ်ကစၢ်ခရံာ်အခံ ဘၣ်ဆၣ်သနာ်က့ဒီး တဘျီဘျီန့ၣ် ပအိၣ်ဒီးတၢ်မံဆူၣ်မံခ့ မံတပ့ၤဘၣ်ပသး လၢပသးသမူအတၢ်လဲၤအပူၤန့ၣ်လီၤ. အဃိသတးန့ၣ်ဒီး မ့ၢ်ကွၢ်လၢ လံာ်ထါစံးထီၣ်ပတြၢၤ 121 န့ၣ် ကစၢ်ယွၤန့ၣ် မ့ၢ်ယွၤလၢအကွၢ်လီၤပှၤလီၤ. ကစၢ်ယွၤတမံဘၣ်, ဒီးတမံခ့ဘၣ်. ပမံခ့ဘၣ်ဆၣ်သနာ်က့ဒီး အကြောင်းတအိၣ်ဒံးဘၣ်. ကစၢ်ယွၤဆိးသီလၢပဂီၢ်မ့ၢ်တကဲဒီး မံမံဘၣ်အသးတဖျးမဲာ်ဖိန့ၣ် တနံၤညါအံၤ ပြဿနာ ကအိၣ်ထီၣ်ဝဲဒၣ်အကြီးအကျယ်န့ၣ်လီၤ. အဃိသတးန့ၣ်ဒီး ပဘၣ်စံးဘျုးကစၢ်ယွၤ, ဒီးတနံၤညါအံၤလၢတၢ်စံးဘျုးကစၢ်ယွၤအပူၤန့ၣ် ပကမၤဂၢၢ်မၤကျၢၤမၤလီၤတံၢ်က့ၤပတၢ်အိၣ်မူ ပမံထဲအံၤဒုးဘၣ်လံ. မ့မ့ၢ်လၢသူၣ်ဂ့ၢ်သးကျိၤမး ပကထဲးဂံၢ်ထဲးဘါ ဒီးပပာ်ဖှိၣ်မၤသကိး ဒ်ပမ့ၢ်ခ့ခါသးစၢ်ခါဆူညါခိၣ်နၢ်သ့ၣ်တဖၣ် လၢပကဘၣ်ဟံးထီၣ်ဖီၣ်ထီၣ် တၢ်ဖံးတၢ်မၤသ့ၣ်တဖၣ် အသိးန့ၣ် ပကပာ်သူၣ်ပာ်သး ဒီးဆိကမိၣ်မၤလီၤတံၢ်က့ၤ ပတၢ်မံလၢသူၣ်ဂ့ၢ်သးကျိၤအပူၤစ့ၢ်ကီးန့ၣ်တက့ၢ်. လၢခံကတၢၢ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်က့ၤသးစၢ်သ့ၣ်တဖၣ် လၢဖီသၢဖီဖိအဂ့ၢ်န့ၣ်လီၤ. ဖီဖိသၢဖီ ပနၢ်ဟူဘူးအီၤလီၤ. ဖီတၢတခါန့ၣ်မ့ၢ်ဝဲဒၣ် သစ်ခွဘဏ်, သစ်ခွဘဏ်, တၢ်လၢသစ်ခွဘဏ်န့ၣ် အိၣ်လၢတၢ်လီၢ်လၢအထီ, အိၣ်လၢ သ့ၣ်အခွးအကဆူး, သစ်ခွဘဏ်, သစ်ခွဘဏ် စိၤသုသ့ၣ်ညါလီၤမး, အိၣ်လၢသ့ၣ်အခွး, တမ့ၢ်အိၣ်လၢတၢ်ဖီလာ်လၢဟီၣ်ခိၣ်ဖီခိၣ်ဘၣ်, အိၣ်လၢသ့ၣ်အဖီခိၣ်လၢသ့ၣ်ဖးထီ အလုၢ်ဒိၣ်ပှ့ၤဒိၣ်, ပှၤအါဂၤထံၣ်န့ၢ်သးလီ, ဒီးအိၣ်ဒီးအတၢ်ဃံတၢ်လၤ, ပှၤအါဂၤထံၣ်န့ၢ်သးလီအီၤန့ၣ်လီၤ. မ်ပကလီၤဂာ်ဒီးသစ်ခွဘဏ် လၢအိၣ်လၢတၢ်လီၢ်လၢအထီ, ဒ်ပစံးတၢ်အသိး, တနံၤညါအံၤပဝဲသူၣ်ဘီၣ်သးစၢ်သ့ၣ်တဖၣ် ပတၢ်အိၣ်မူ, ပသုတအိၣ် လၢပတၢ်ရ့ဒီးကစၢ်ယွၤန့ၣ် ပသုတအိၣ်ဖုၣ်ဖုၣ်ဖိတဂ့ၤ. ပကအိၣ်တၢ်လီၢ်လၢအထီ လၢပှၤအါဂၤကွၢ်ပှၤဒီး ဘၣ်သူၣ်ဘၣ်သး, ပာ်သူၣ်ပာ်သးပှၤ, ပှၤအါဂၤကွၢ်ဒီး ဖျါထီၣ်, ကစၢ်ယွၤအလၤကပီၤဖျါထီၣ်တဘျီဃီ ဒ်န့ၣ်အသိး လၢပတၢ်အိၣ်မူအပူၤန့ၣ်တက့ၢ်. ဖီခံကလုာ်တကလုာ် လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤသူၣ်ဘီၣ်သးစၢ်န့ၣ် မ့ၢ်ဒၣ် ဖီကွၢ်မုၢ်လီၤ. နေကြာပန်း, နေကြာပန်း ပထံၣ်ဘူးကစီဒီနီၤ, နေကြာပန်းန့ၣ် မုၢ်ဟဲထီၣ်န့ၣ် ကွၢ်ဒၣ်မုၢ်လီၤ. ကွၢ်ဒၣ်မုၢ်လီၤ. ကွၢ်မုၢ်ဒီတနံၤညါ တုၤလီၤလၢမုၢ်က့ၤလီၤနုာ်အထံန့ၣ်လီၤ. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢသူၣ်ဂ့ၢ်သးကျိၤန့ၣ်ဒီး ပကအိၣ်လၢကစၢ်ယွၤအပူၤ, ပကကွၢ်ထီၣ်တၢ်ဆူပကစၢ်အအိၣ်, ပကရ့လိာ်ပသးဒီးပကစၢ်, မုၢ်ဆါဆဲးလၢမုၢ်နၤ, ဒီးသ့ၣ်နီၣ်ထီၣ်က့ၤ ကစၢ်အကလုၢ်ကတိၤသ့ၣ်တဖၣ် ထီဘိတဘိယူၢ်ဃီလၢပတၢ်အိၣ်မူအပူၤန့ၣ်တက့ၢ်. တၢ်ဖီသၢကလုာ်တကလုာ်ဒီးအကတၢၢ်တကလုာ် လၢအမ့ၢ်ဝဲဒၣ် ပ့ၤတၢ်ပန်း, ပ့ၤတၢ်ပန်းန့ၣ်လီၤ. တၢ်လၢပ့ၤတၢ်ပန်းန့ၣ် ပှၤလၢအအိၣ်လၢထံကျိထံကွၢ်, ပှၤလၢအအိၣ်ဘၣ်လၢ ပီၣ်လဲၣ်ပီၣ်တြီၤလၢထံကျါနိကျါသ့ၣ်တဖၣ်န့ၣ် သ့ၣ်ညါဝဲဒၣ်လီၤ. တၢ်ကီတၢ်ခဲကလံၤလပီ, တၢ်မံဘၣ်ဒိဘၣ်ထံးအီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပ့ၤတၢ်ပန်းန့ၣ် အတၢ်မ့ၢ်တၢ်န့ၣ်အိၣ်ဒၣ်ပ့ၤတၢ်လီၤ. ပ့ၤတၢ်ပန်းလီၤ. ဃံလၤ, နကွၢ်တဘျီဃီန့ၣ် ပ့ၤတၢ်ပန်းန့ၣ် ဃံဃံလၤလၤဖိ, ဒီးအိၣ်ဒၣ်လီၤလၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်လီၤ. တလီၢ်လၢထံဖီလာ်, တလီၢ်လၢလပီသ့ၣ်တဖၣ်အဖီလာ်နီတဘျီဘၣ်. အိၣ်ဒၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ်လီၤ. အဃိသတးန့ၣ်ဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် မံနဝဲထဲန့ၣ်ဘၣ်လံ. ထဲးဂံၢ်ထဲးဘါသကိးလၢသူၣ်ဂ့ၢ်သးကျိၤ, မ့ၢ်အဂ့ၢ်ဒ်လဲၣ်, တၢ်ဆၢကတီၢ်သ့ၣ်တဖၣ်အၢထီၣ်သီထီၣ်, တၢ်ဆၢကတီၢ်သ့ၣ်တဖၣ် တမ့ၢ်ဒ်ပဆိကမိၣ်အသိးလၢၤဘၣ်. တၢ်ဆၢကတီၢ်ဘူးထီၣ်ဘူးထီၣ်ဘူးထီၣ် လၢဟီၣ်ခိၣ်အဆိကတၢၢ် အဃိသတးန့ၣ်ဒီး ဖဲတၢ်ဆၢကတီၢ် တၢ်ခွဲးတၢ်ယာ်အိၣ်ဒံးလၢပဂီၢ်အခါန့ၣ် ထဲအံၤဒုးဘၣ်လံ. ပကထဲးဂံၢ်ထဲးဘါ ဒီးမၤသကိး လၢသူၣ်ဂ့ၢ်သးကျိၤ, ဒီးပကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်ဒ်ဖီဖိသၢကလုာ်အသိး, ပကအိၣ်လၢတၢ်လီၢ်အထီ လၢပတၢ်ရ့ဒီးကစၢ်ယွၤ, ဒီးပကသန့ၤပသးလၢအီၤ, ဒီးတနံၤညါအံၤန့ၣ် ကစၢ်ယွၤ လၢပဘါအီၤပရ့လိာ်ပသးဒီးအီၤအံၤန့ၣ် အဝဲဒၣ်ကပာ်ပှၤလၢ လီၢ်ထီၣ်ထီ လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်ထီဘိတဘိယူၢ်ဃီလီၤန့ၣ်, မ့ၢ်ဝဲဒၣ်တဟါညါအံၤ တၢ်ဟ့ၣ်ဂံၢ်ဟ့ၣ်ဘါ ဟ့ၣ်ခီဟ့ၣ်နီၤသူၣ်ဘီၣ်သးစၢ် ကစၢ်အကလုၢ်ကထါတဆံးတက့ၢ်လီၤ. ကစၢ်ဆိၣ်ဂ့ၤက့ၤ သူၣ်ဘီၣ်သးစၢ်ကိးဂၤဒဲး, ဒီးယွၤအပှၤဂီၢ်မုၢ်ကိးဂၤဒဲး လၢတကတီၢ်နၣ်ရံၣ်ခဲအံၤထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.